ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိး ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်လါယူၤလံ 16 သီ 2026 မ့မ့ၢ်လၢ ပှၤကညီနံၣ်ဟီဒီး လါဃီးထီၣ်ဝဲ လါဃီးလီၤဝဲဒၣ် လါဃီးလီၤဝဲဒၣ် 2 သီ 2765. ဒီးတနံၤညါဟီဒ်န့ၣ် ပကဖးန့ၢ်ဝဲဒၣ်သုဘၣ်ဃးလၢကီၢ်သူလ့ၤပဒိၣ် အလံာ်တဘ့ၣ်, လံာ်တဘ့ၣ်ဒ်ပတဲဂ့ၢ်လၢညါတစဲးဖိလံ. ဒီးအဝဲပှၤဟ့ၣ်ကၠိဟ့ၣ်ကမီၤယၤစ့ၢ်ကီးလၢ အကွဲးပှၤကွဲးလၢကီၢ်လီၤဝါခီၣ်ထံး ပှၤဟ့ၣ်ကၠိဟ့ၣ်ကမီၤယၤလၢက့ၤကွဲးလၢပှၤကညီကျိာ်, ဒီးယကွဲးလၢပှၤကညီကျိာ်ဒ်ဝံၤလံ. နာ်က့ဒီးအဝဲ ယမၢယသရၣ်ဆဲးကွၢ်ဝဲ မၤကွၢ်ဝဲ, ဒီး ပဆိကမိၣ်သးလၢတၢ်သံကွၢ်မ့ၢ်အိၣ် ပကွၢ်လၢ comment ပူၤ, ပှၤမ့ၢ်အဲၣ်ဒိးသံကွၢ်ဝဲဒၣ်လၢ လံာ်တဘ့ၣ်ဟီ မ့ၢ်အဲၣ်ဒိးလၢပှၤကညီကျိာ်ဟီန့ၣ်ဒီး ပကရၤလီၤ ပတထံၣ်လၢပှၤ comment ဒီးပှၤသံကွၢ်အါဂီၢ်ဘၣ်အဃိ နာ်က့ဒီးကီၢ်သူလ့ၤပဒိၣ်ပှၤဒီးအဝဲထုးထီၣ်ဝဲဝံၤလံ, ထုးထီၣ်ဝဲဝံၤဒီးအိၣ်ဒီး ယကဖး ယကဖး ဂ့ၤန့ၢ်သု ဘၣ်ဃးလၢအထုးထီၣ်ဝဲဒၣ်လံာ် လၢဘၣ်ဃးဒၣ်လၢ ARN တၢ်ဂ့ၢ်တၢ်ကျိၤဝဲအံၤ လၢအဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်ဒီး Alliance of Independent Nations, AIN န့ၣ် ဘၣ်လၢဖဲန့ၣ်ကွဲးလၢ Burma အတၢ်ဘိးဘၣ်သ့ၣ်ညါ ဒ်လဲၣ်ဒ်လဲၣ်ဂ့ၤဟီန့ၣ်န့ၣ် လံာ်ဘ့ၣ်ကအိၣ်ဝဲဒၣ်ဖးထီဖိညါ ယကဖးလၢခီၣ်ထံးတုၤလၢအကတၢၢ်လီၤ. ဒီးယတတဲလၢအဂ့ၢ်ကျိၤဘၣ်, ဘၣ်မနုၤအဂ့ၢ်ကျိၤန့ၣ် ပတဲတစဲးဖိလံမဟါလံ, ပတအဲၣ်ဒိးဝ့ၢ်ဖးသိသးအါ တဲလၢအဂ့ၢ်ကျိၤဘၣ်အဃိဒီး ပကတဲအီၤဒ်တၢ်ကွဲးအိၣ်အသိးဒီး ပှၤကနၣ်တၢ်ဖိသ့ၣ်တဖၣ် ပှၤလၢ သးလီထံသဘျ့ကီၢ်သဘျ့သ့ၣ်တဖၣ် ဒီးပှၤလၢတသးလီမ့ၢ်ဂ့ၤ လၢပဒိၣ်တဖုအတၢ်ဖံးတၢ်မၤတၢ်အိၣ်တၢ်ဆိးတၢ်ဂဲၤအီၣ်ဂဲၤအီဖံးအီၣ်မၤအီၣ်ဒ်လဲၣ်န့ၣ်ဒီး လံာ်တဘ့ၣ်အီၤဒီး ပကဖးဒုးသ့ၣ်ညါက့ၤသု လၢပှၤကညီအကျိာ် သုကဒိကနၣ်ဘၣ်အီၤတုၤလၢအခီၣ်ထံး ကးထီၣ်လၢအကတၢၢ်န့ၣ် အါတက့ၢ်တၢ်ကတိၤဘၣ်တဲဒၣ်ကးထီၣ်လၢအခီၣ်ထံးတုၤလၢအကတၢၢ်ဝဲ ပတၢ်တုၤလၢအခီၣ်ထံးကးထီၣ်လၢအကတၢၢ်န့ၣ် အဃိန့ၣ်ဒီး တချုးလၢပလဲၤလၢတၢ်ဖးဒ်လံာ်တဘ့ၣ်ဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် ကဆ့ဆူကီၢ်သူလ့ၤ Direction Reconciliation Center ကဒီး အသီတဘျီအံၤန့ၣ်လီၤ. ကဲ တၢ်ဂ့ၢ်ခိၣ်တီန့ၣ် ကွဲးဒၣ်လၢ ဂ့ၢ်ဂီၤအူလံာ်ထုးထီၣ်ရၤလီၤပာ်ဖျါ 2 သီလါယူၤလံ 3 သီ 2026 ထံကီၢ်သဘျ့တဖၣ်သိၣ်မှံၤကရၢ ကွဲးဒၣ်လၢ Alliance of Independent Nation Burma တၢ်စံးဆၢတဲဖျါထီၣ်ထီဘိလၢကီၢ်စၢဖှိၣ် လၢအတဂၢၢ်တကျၢၤ လၢအတဂၢၢ်ကျၢၤအဂီၢ် ဒ်ထံကီၢ်လၢအအိၣ်ပှဲၤဒီးတၢ်စိတၢ်ကမီၤအသိး, ပပာ်ဂၢၢ်ပာ်ကျၢၤပတၢ်သဘျ့လၢလၢပှဲၤပှဲၤဒီး ပသူၣ်ထီၣ်ပသုးသိၣ်မှံၤကရၢန့ၣ်လီၤ. ကီၢ်ပယီၤကီၢ်စၢဖှိၣ်အံၤ ဟးဂီၤလီၤပှီၢ်တ့ၢ်လံန့ၣ်လီၤ. လၢအနံၣ် 80 အတီၢ်ပူၤ ကီၢ်ပယီၤကီၢ်စၢဖှိၣ်အံၤအဖီလာ် ကလုာ်ဒူၣ်ထံကီၢ်သ့ၣ်တဖၣ် လၢအဘၣ်တၢ်ပာ်ဖှိၣ်န့ၢ်ဆူၣ်အီၤတဖၣ် လၢတၢ်သူၣ်အိၣ်သးအိၣ်နီၢ်နီၢ်အပူၤ ထီဘိဃ့ထီၣ်ကိးထီၣ်တၢ်မုာ်တၢ်ခုၣ် တၢ်ထဲသိးတုၤသိးလိာ်သးဒီး ကီၢ်စၢဖှိၣ်သဘျ့ပာ်ဖှိၣ် federal လၢအတီအဂီၢ်န့ၣ်လီၤ. စးထီၣ်လၢ 1948 နံၣ် တၢ်သဘျ့အတၢ်အၢၣ်လီၤအီလီၤသ့ၣ်တဖၣ် ပ့လိၣ် လံာ်ဃံဃာ်အတၢ်အၢၣ်လီၤအီလီၤ တုၤမုၢ်မဆါတနံၤအံၤ အတၢ်ခးပတုာ်ဒီးအတၢ်စံးကတိၤသကိးသ့ၣ်တဖၣ်ဒၣ်လဲာ် ပကျဲးစၢးမၤတ့ၢ်အီၤ လၢတၢ်အိၣ်သး တီအပူၤဘၣ်ဆၣ် သုးမီၤစိရိၤတစိၤဝံၤတစိၤ အပဒိၣ်တဖၣ် ဃၣ်မနၤတပာ်ကဲတ့ၢ်ဝဲ ပတၢ်ကျဲးစၢးမၤတဖၣ်ဘၣ်မဲာ်ညါ လၢတၢ်ကူၣ်ကျဲၤအၢ လီၤတံၢ်အပူၤ မၤဟးဂီၤကွံာ်ဝဲဒၣ် ပတၢ်မၤကျိၤအကျဲ သမၢကွံာ်ဝဲဒၣ် ပတၢ်မ့ၢ်တၢ် ဒီးဟ့ၣ်ကၣ်က့ၤ ပှၤလၢတၢ်စုဆူၣ်ခီၣ်တကးဒီးတၢ်ဆီၣ်သနံးသ့ၣ်တဖၣ်န့ၣ်လီၤ. တၢ်ဒုးအိၣ်ထီၣ်ပာ်လီၤန့ၢ်ဆူၣ် 2008 ထံရူၢ်ကီၢ်စဲၣ် တၢ်ဘျၢဂ့ၢ်ခီၣ်ထံးသ့ၣ်တဖၣ်ဒီး လၢတၢ်ဆီၣ်သနံး တၢ်စုဆူၣ်ခီၣ်တကး ထုးကွံာ်ပဒိၣ်သ့ၣ်တဖၣ် လၢထံဖိကီၢ်ဖိကမျၢၢ်ဃုထၢအီၤသ့ၣ်တဖၣ် အဘျီတဖၣ်အဘျီအဃိ မ့ၢ်တၢ်အုၣ်သးတၢ်နဲၣ်ဖျါလီၤတံၢ်လၢ 2008 ထံကီၢ်သဲစးတၢ်ဘျၢဂ့ၢ်ခီၣ်ထံးသ့ၣ်တဖၣ်အပူၤ ပကသူၣ်ထီၣ်ကီၢ်စၢဖှိၣ် ပာ်ဖှိၣ် federal လၢအအိၣ်ဝဲဒီးတၢ်တီတၢ်တြၢ်ဒီးတၢ်မုာ်တၢ်ခုၣ်လ့ၤတက့ၢ်တသ့ဘၣ်န့ၣ်လီၤ. ကျိၤကျဲလၢအဘၣ်ဃးဒီးထံဂ့ၢ်ကီၢ်ဂ့ၢ် လၢအလၢအပှဲၤဝဲဒီးအခီပညီသ့ၣ်တဖၣ်အံၤ အဆၢကတီၢ်လၢာ်ကွံာ်ဝဲဒၣ်လံန့ၣ်လီၤ. ကျိၤကျဲအိၣ်တ့ၢ်ထဲတဘိလၢတၢ်မၤအီၤသ့နီၢ်နီၢ်အပူၤ လၢအတၢ်ဆၢထဲတခါန့ၣ် မ့ၢ်ဒၣ်တၢ်မၤလီၤမၢ်ကွံာ်ကီၢ်ပယီၤကီၢ်စၢဖှိၣ်အံၤ လၢတၢ်မုာ်တၢ်ခုၣ်အပူၤဒီးသူၣ်ထီၣ်သကိး ပထံပကီၢ်သဘျ့တဖၣ် ဒ်ပမိၢ်ပၢ်ဖံဖုတၢ်န့ၢ်သါ ဒ်ပကလုာ်ဒူၣ်ဒၣ်ဝဲလၢအအိၣ်ဒီးတၢ်စိတၢ်ကမီၤတၢ်ဆၢတဲာ်လီၤသး ဒၣ်ပဝဲအဖီခိၣ်လၢလၢပှဲၤပှဲၤန့ၣ်လီၤ. ဖဲလါယူၤလံ 3 သီ 2026 နံၣ် ပဝဲကီၢ်သူလ့ၤပဒိၣ် ဖဲလါယူၤလံ 3 သီ ကီၢ်သူလ့ၤ 2026 နံၣ် ပဝဲကီၢ်သူလ့ၤပဒိၣ် Government of ကီၢ်သူလ့ၤ GOK ဒီးကချ့ၣ်ကလုာ်ဒူၣ်ကရၢ Kachin National Organization ပဆဲးလီၤပစုအတၢ်ပနီၣ် လၢလံာ်အတၢ်အၢၣ်လီၤအီလီၤဒ်ထံကီၢ်သဘျ့တဖၣ်သိၣ်မှံကရၢ လၢ ALS Burma Independent Nation သ့ၣ်တဖၣ်န့ၣ် အတၢ်သဘျ့သဲစးအဂ့ၢ်ခီၣ်ထံးသ့ၣ်တဖၣ်အသိးန့ၣ်လီၤ. တတၢတကဘျံး, ပကလဲၤဆူခံကဘျံးတကဘျံး ခံကဘျံးတကဘျံးန့ၣ်န့ၣ် စံၣ်စိၤနုာ်အတၢ်အၢၣ်လီၤအီလီၤအံၤ မ့ၢ်တၢ်ပနီၣ်တခါလၢပထုးကွံာ်မၤလီၤမၢ်ကွံာ်ဝဲတၢ်ဘၣ်ထွဲဒီးကီၢ်ပယီၤကီၢ်စၢဖှိၣ်အတၢ်သိၣ်တၢ်သီသဲစးခဲလၢာ်, မ့ၢ်တၢ်ကတၢၢ်ဒီးတၢ်ဘှီဘၣ်ကဒါက့ၤအီၤတန့ၢ်တသ့ဘၣ်န့ၣ်လီၤ. မ့ၢ်စ့ၢ်ကီးတၢ်ဘိးဘၣ်သ့ၣ်ညါရၤလီၤအဂၢၢ်အကျၢၤ ဒ်ပအိၣ်ဒီးပတၢ်န့ၢ်သါ ပတၢ်မ့ၢ်တၢ် ပတၢ်စိတၢ်ကမီၤ တၢ်ခွဲးတၢ်ယာ် ပတၢ်ဆၢတဲာ်လီၤ ဒီးပၢလီၤသးဒၣ်ဝဲလၢပတၢ်သဘျ့အပူၤန့ၣ်လီၤ. လၢတၢ်ဒုးနဲၣ်ထီၣ်စံၣ်စိၤနုာ် ပတၢ်ပာ်ဖှိၣ်မၤသကိးတၢ်အဒိၣ်အမုၢ်အံၤ အပူၤ စီၤဆၣ်ဂ့ၣ်ဖိ ကီၢ်ခိၣ်ခံ ကီၢ်သူလ့ၤပဒိၣ် ခၢၣ်စး KARN ဒုးသ့ၣ်ညါဝဲဒူဒူဒ်လာ်အသိးအံၤန့ၣ်လီၤ. တနံၤအံၤ စံၣ်စိၤနုာ်အမုၢ်နံၤလၢပပာ်ဖှိၣ်မၤသကိးတၢ် ဒ်သိးပကဒုးကဲထီၣ်ပှၤကညီကလုာ်ဒူၣ်ဒီးကချ့ၣ်ကလုာ် အထံအကီၢ်သ့ၣ်တဖၣ်ဒ် ထံကီၢ်သဘျ့တဖၣ် သိၣ်မှံကရၢ အတၢ်တိာ်သ့ၣ်တဖၣ်အသိးန့ၣ်လီၤ. ခဲအံၤပကွဲမုာ်စ့ၢ်ကီး ကလုာ်ဒူၣ်ထံကီၢ်သ့ၣ်တဖၣ် လၢအအိၣ်လၢကီၢ်ပယီၤစၢဖှိၣ်သ့ၣ်တဖၣ်အပူၤ လၢအအိၣ်ဒီးတၢ်တိာ်ဒ်သိးလိာ်အသး ပှၤတဖၣ်လၢအကကဲဝဲဒီး ပာ်ဖှိၣ်သးဒ်သိၣ်မှံသ့ၣ်တဖၣ်အသိးန့ၣ်လီၤ. ဒ်န့ၣ်အသိး ပယီၤကလုာ်ဒူၣ်လၢအကျဲးစၢးမၤဟးဂီၤကွံာ်သုးမီၤစိရိၤသနူသ့ၣ်တဖၣ် ပဆီၣ်ထွဲဟ့ၣ်ဂံၢ်ဘါအီၤလၢလၢပှဲၤပှဲၤဒ်အမ့ၢ် ဒ်ပမ့ၢ်သကိးပှၤသ့ၣ်တဖၣ်လၢ အဒုးတၢ်ဒီးထီဒါဒုၣ်ဒါသ့ၣ်တဖၣ် ဒ်သိးပကဒိးန့ၢ်က့ၤ ပထံပကီၢ် အဟီၣ်ကဝီၤ တုၤတၢ်သဘျ့အိၣ်လၢလၢပှဲၤပှဲၤအဂီၢ်အဃိန့ၣ်လီၤ. ဒ်တၢ်ဘျၢသဲစးအဂ့ၢ်ခီၣ်ထံး လၢလာ်သ့ၣ်တဖၣ်အသိး ထံကီၢ်သဘျ့သိၣ်မှံကရၢ ARN အံၤ ပသူထီၣ်အီၤ ဒ်သိးပကဟ့ၣ်လီၤတံၢ်တၢ်ဘံၣ်တၢ်ဘၢ တၢ်သဘျ့ ဒီးတၢ်အီၣ်ကုၢ်အီပှဲၤ လၢထံကီၢ် လၢထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်လီၤ. တၢ ပကလဲၤလၢနီၣ်ဂံၢ်တၢ, တၢ, တၢ်စိတၢ်ကမီၤပှဲၤတုာ်ဒီးတၢ်ဆၢတဲာ်ပာ်လီၤသးလၢအပှဲၤတုာ်, ပကရၢဖိအထံကီၢ်ကိးကီၢ်ဒဲး ပအိၣ်ဒီးပတၢ်န့ၢ်သါအဆၢတဲာ်ပာ်လီၤပသးဒၣ်ဝဲ ခါဆူညါထံဂ့ၢ်ကီၢ်ဂ့ၢ်ပဒိၣ် ဒီးတၢ်ပၢတၢ်ပြးသနူလီၤ. ခံ, တၢ်ဒီသဒၢသုးသိၣ်မှံ ADF, Island Defense Force ဒီးတၢ်ဒီသဒၢသုးသိၣ်မှံ Island Defense Force ကရၢအသီတဖုအံၤ လၢပဒုးအိၣ်ထီၣ်အီၤအံၤ ကမၤသကိးဝဲတၢ်လၢဝဲၤလီၢ်ခိၣ်သ့ၣ် လၢအပာ်ဖှိၣ်မၤသကိးတၢ်တခါဃီအဖီလာ်န့ၣ်လီၤ. ပယီၤသုးမီၤစိရိၤ မ့တမ့ၢ်ပှၤဖီၣ်စုကဝဲၤတဖုဖုလၢအအိၣ်လၢပယီၤသုးမီၤစိရိၤအဖီလာ်တဖၣ် မ့ၢ်ဟဲဒုးပသိၣ်မှံကရၢထံကီၢ်တကီၢ်ကီၢ်န့ၣ်ဒီး ပကပာ်ဒ်ပဒုၣ်ပဒါ ပကပာ်အီၤဒ်အဒုးပတၢ်ဒီး ပဒုးပတၢ်ဒီသဒၢသုးသိၣ်မှံကရၢဖိခဲလၢာ်န့ၣ်လီၤ. အခီပညီန့ၣ်ဒီး အဝဲဒိၣ်ထီၣ်ဝဲဒၣ်သိၣ်မှံကရၢတခါလၢ Island Defense Force အဝဲဒၣ်သိၣ်မှံကရၢတခါအံၤန့ၣ် အခီပညီန့ၣ်ဒီး အဝဲပှၤမ့ၢ်ဟဲဒုးအီၤတဖုတဖုန့ၣ်မ့ၢ်ဒၣ်ပှၤဟဲဒုးပှၤလီၤ. အဃိန့ၣ်ဒီး အဝဲကပာ်ဖှိၣ်ဒီးကဒုးအိၣ်ထီၣ်ဝဲဒၣ် သိၣ်မှံဒ်န့ၣ်တခါ. အဃိန့ၣ်ဒီး တၢ်ခါယကတဲလၢလီၢ်ခံ, ယတဲဒ်ယတဲမဟါဝံၤတစဲးဖိလံ, ယကတဲလၢလီၢ်ခံဒီး အခါယဖးပၠးန့ၢ်သု, မ့မ့ၢ်လၢတၢ်ကွဲးတခါ ပှၤကွဲးထီၣ်ခိဒ်သိးကီၢ်လီၤဝါလိၤလိၤ, မ့မ့ၢ်လၢယတၢ်ဘ့ၣ်ဒ်ယကွဲးအီၤဒ်သိးပှၤကညီအတၢ်ကွဲးအဃိန့ၣ်ဒီး အဝဲတမျိုးတကဲး. အဃိန့ၣ်ဒီး နီၣ်ဂံၢ်သၢ, ထံဂုၤကီၢ်ဂၤတၢ်ရ့လိာ်ဘၣ်ထွဲ, ကဲနီၤဖးတၢ်ထံကီၢ်နီၤ, သိၣ်မှံကရၢအံၤ ကကျဲးစၢးရဲၣ်ကျဲၤဒ်သိး ကဒိးန့ၢ်ဘၣ်ထံဂုၤကီၢ်ဂၤ ဟီၣ်ခိၣ်ဒီဘ့ၣ်အတၢ်ပာ်ပနီၣ်ဒ် ကအိၣ်ဒီးတၢ်အုၣ်ကီၤအသး လၢအဖိးသဲစးလီၤတံၢ်လီၤဆဲးအဂီၢ်ဒီး ကသူၣ်ထီၣ်တၢ်ရ့လိာ်ဘၣ်ထွဲလၢအအိၣ်ဒီးကူၣ်ကျဲၤထီၣ်ထီ လၢတၢ်သူၣ်ဆူၣ်သးဂဲၤအပူၤ ထံကီၢ်အံၤ ကတြီဆၢမၤနၢၤကွံာ် တၢ်မၤကမၣ်သဲစးလၢအခီဂာ်ထံဆၢကီၢ်ဆၢသ့ၣ်တဖၣ်ဒူဒူ, ဒီး မၤဟးဂီၤမၤလီၤပှီၢ်ကွံာ်တၢ်လၢအဘၣ်ဃးဒီး တၢ်မၤကမၣ်ကွီၢ်သဲစးခဲလၢာ်, ဒီးဒုးအိၣ်ထီၣ်တၢ်မုာ်တၢ်ခုၣ်လၢထံလီၢ်ကီၢ်ပူၤဒီး ကမ့ၢ်တၢ်မၤစၢၤဆူဟီၣ်ခိၣ်ဒီဘ့ၣ်အတၢ်မုာ်တၢ်ခုၣ်အဂီၢ်န့ၣ်လီၤ. ကဲပကလဲၤဆူနီၣ်ဂံၢ်သၢ ကဲနီၣ်ဂံၢ်သၢန့ၣ်န့ၣ်, နီၣ်ဂံၢ်သၢသ့ၣ် ပကလဲၤသၢဘျ့ဘျ့ဒီး သၢဘျ့ဘျ့နီၣ်ဂံၢ်လွံၢ်န့ၣ်, တၢ်နၢ်ပၢၢ်ဟံးမူဒါဒီးတၢ်သ့ၣ်ညါပၢၤဃာ် တၢ်လၤတၢ်ကပီၤ, သိၣ်မှံကရၢအံၤ လ့ၤတက့ၢ် ပတတူၢ်လိာ်ဘၣ်ဃး တၢ်အီၣ်ကဘျံးအီၣ်ကဘျၣ်ဘၣ်. လၢထံကီၢ်သဘျ့တဖၣ်ကီၢ်ကးကရၢ လၢ Council of Independent Nations အတၢ်ဟံးစုနဲၣ်ကျဲအဖီလာ်, တၢ်ဟံးမူဒါလၢထံဂ့ၢ်ကီၢ်ဂ့ၢ် တၢ်ပၢတၢ်ပြးစိကမီၤ အိၣ်ဒီးတၢ်ပာ်သူၣ်ပာ်သးတၢ်ဖံးတၢ်မၤဖျိဖျိဖျါဖျါ လၢအအိၣ်ဒီးတၢ်ခူသူၣ်, ဒီးကဒိကနၣ်ကျၢၤမုဆူၣ်, ဒီးတၢ်ဟံးမူဟံးဒါ လၢကျိၣ်စ့တၢ်စုလီၢ်ခီၣ်ခိၣ်အသနူသ့ၣ်တဖၣ် လၢလၢပှဲၤပှဲၤန့ၣ်လီၤ. လၢလံာ်ဃံးဃာ်ဘၣ်ထွဲဒီးတၢ်သူၣ်ထီၣ်သိၣ်မှံကရၢအပူၤ, သိၣ်မှံကရၢအံၤ တမ့ၢ်တၢ်သူၣ်ထီၣ်အီၤလၢတစိၢ်တလီၢ်ဘၣ်. ဒ်န့ၣ်အသိး တမ့ၢ်တၢ်ကရၢကရိလၢအထီဒါတြီဃာ်ပှၤဂၤစ့ၢ်ကီးဘၣ်န့ၣ်လီၤ. ပတၢ်ပၢၢ်ဆၢအံၤ တမ့ၢ်တၢ်ထီဒါပှၤတကလုာ် ပှၤကမျၢၢ်နီတဂၤဘၣ်. မ့ၢ်ဝဲဒၣ်တၢ်ထီဒါ တၢ်စိကမီၤ တၢ်စိကမီၤ မီၤစိရိၤ လၢအဘၣ်တၢ်ဒုးအိၣ်ထီၣ်အီၤ န့ၢ်ဆူၣ်အီၤခီဖျိ ဆီၣ်သနံး ခီဖျိတၢ်စုဆူၣ်ခီၣ်တကးသ့ၣ်တဖၣ် အဖီခိၣ်န့ၣ်လီၤ. အဖီခိၣ်န့ၣ် မ့ၢ်ပတၢ်ဘိးဘၣ်သ့ၣ်ညါဒီးထုးထီၣ်ရၤလီၤန့ၣ်လီၤ. ဆူထံကီၢ်တဖၣ်လၢအအဲၣ်တၢ်သဘျ့ ဘၣ်ဆၣ် တၢ်ဂၢၢ်တၢ်ကျၢၤတအိၣ်ဒီး တၢ်ပၢန့ၢ်ဆူၣ်အီၤလၢကီၢ်ပယီၤကီၢ်စၢဖှိၣ်အပူၤသ့ၣ် သုဧၢ, ပဝဲသိၣ်မှံကရၢ အပဲတြီအံၤ အိးထီၣ်အသးလၢသုကိးဂၤဒဲးအဂီၢ်ထီဘိန့ၣ်လီၤ. သုမ့ၢ်အိၣ်ဒီးတၢ်သးပလိာ်လၢတၢ်သဘျ့ တၢ်တီတၢ်တြၢ်ဒီး တၢ်ပၢလီၤသးဒၣ်ဝဲအဃိဒီး မ်ပကပာ်ဖှိၣ်ဒုးအိၣ်ထီၣ်သကိးတၢ်သဘျ့ဒီးသူၣ်ထီၣ်ပတၢ်အိၣ်မူအခါဆူညါလၢ ထံဖိကီၢ်ဖိသ့ၣ်တဖၣ်အဂီၢ်န့ၣ်တက့ၢ်. တၢ်ဆဲးကျိးလၢထံဧိၤကီၢ်ဧိၤတၢ်ရ့လိာ်မုာ်လိာ်တၢ်ဘၣ်ထွဲအဂီၢ် လၢတၢ်ကစီၣ်သန့တၢ်သံကွၢ်အဂီၢ် တၢ်ထုးထီၣ်ရၤလီၤတၢ်လီၤတံၢ်ဒီးသဲစးတဖၣ် မ့တမ့ၢ် တၢ်ဘၣ်ထွဲလိာ်သးဒီးထံဧိၤကီၢ်ဧိၤ တၢ်ရ့လိာ်ဘၣ်ထွဲဒီးတၢ်ဆဲးကျိးအဂီၢ် ပဆဲးကျၢအီၤ ဆူထံကီၢ်သဘျ့တဖၣ်သိၣ်မှံကရၢ AIN အထံဂုၤကီၢ်ဂၤ တၢ်မူအရၤ commission ပကိးဒၣ်လၢ Foreign Affairs Commission သ့ၣ်တဖၣ်န့ၣ် သ့ဝဲဒၣ်န့ၣ်လီၤ. လၢစီၤဆၣ်ဂ့ၢ်ဖိ ကိတိာ်ခိၣ်ခံ ကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်ခၢၣ်စး အဝဲဒၣ်လၢ ခိၣ်လယၤ နကနၣ်မံၤလၢခိၣ်လယၤ နဲၣ်ရွဲၣ်ကဆ့ၣ်ကလုာ် ကီၢ်ကးကရၢ ကဆ့ၣ်ဒီကလုာ်ကရၢခၢၣ်စး အဝဲန့ၣ်ပမ့ၢ်အဲၣ်ဒိးပဆဲးဝဲဒၣ် email ဖဲသ့နီၤ email ဟီန့ၣ်ကဲဝဲဒၣ် AI Burma N protonmail.com အ protonmail.com protonmail.com ဖဲနီၤ ပဆဲးကျိးလီၤဖဲ တၢ်ဂ့ၢ်တၢ်ကျိၤပမ့ၢ်အဲၣ်ဒိးသ့ၣ်ညါ ကဲ ပတၢ်ဆၢကတီၢ်ဒုးအိၣ်ဒံးအဃိန့ၣ်ဒီး ယကတဲဝဲဒၣ်တၢ်ဂ့ၢ်ဝဲတစဲးဖိနီၤ ကြၢးအီၤဒီး ဘၣ်သ့ၣ်သ့ၣ်လၢယတတဲဘၣ်တၢ်ဒီးကီၢ်သူလ့ၤပဒိၣ်ပပှၢ်ဒံးဘၣ်. တဲန့ၣ်ဒီး ပကဟံးဝဲဒၣ်လၢ ပကတဲဝဲဒၣ်လၢ negative တပၤ ဝံၤဒီးပကတဲ တဲန့ၣ်ဒီးပကတဲဒၣ်လၢ positive တကပၤ ဘၣ်မနုၤလၢ ကီၢ်သူလ့ၤပဒိၣ်ဝဲအံၤန့ၣ် တဘၣ်မၤတၢ်ဝဲအံၤန့ၣ်လဲၣ်. ပမ့ၢ်တဲလၢ positive တကပၤန့ၣ်ဒီး အဝဲမ့ၢ်ဒၣ်ပဒိၣ်တဖု ဒီးပထံၣ်ဘၣ်လၢအက ဆဲးကျိးဆဲးကျၢဒီးကမၤသကိးဒီးထံဂုၤကီၢ်ဂၤ ဘိးဘၣ်ရၤလီၤတၢ်သဘျ့ဝံၤလံန့ၣ်ဒီး အခီပညီဒီးအကဘၣ်ဒုးဒီးသိၣ်မှံဒီးထံကီၢ်ဒ်သိးယိၤပဒိၣ် Cambodia, Vietnam, Laos ထံကီၢ်သ့ၣ်တဖၣ်န့ၣ် အကဘၣ်မၤသိၣ်မှံဒီးထံကီၢ် အဝဲအသိၣ်မှံန့ၣ်ကဘၣ်မ့ၢ်ထံကီၢ် အတဘၣ်မ့ၢ်လၢတၢ်ကရၢကရိဘၣ်. နာ်သက့န့ၣ် ဘၣ်မနုၤလၢတမၤဝဲဒ်န့ၣ်လဲၣ်န့ၣ်ဒီး ခီဖျိလၢ အလဲၤဝဲအပတီၢ်ယါန့ၣ် တန့ၢ်ဒံးဘၣ် တတုၤဒံးဘၣ်အဃိန့ၣ်ဒီး အဝဲဒၣ်အိးထီၣ်ဝဲဒၣ်ကျဲတဘိဒ်သိးလၢ ပှၤလၢအဒုးတၢ်ကိးနီၢ်ဂၤဒဲးန့ၣ် ကဂဲၤဆၢထၢၣ်လၢထံသဘျ့ကီၢ်သဘျ့ဒၣ်ဝဲ, ဒီးထံသဘျ့ကီၢ်သဘျ့န့ၣ် ကပာ်ဖှိၣ်မၤသကိးတၢ် ကပာ်ဖှိၣ်မၤသကိးလီၤန့ၣ် အကဒုး ကပာ်ဖှိၣ်မၤသကိးလီၤန့ၣ် အကဒုးမီၤစိရိၤ အဝဲတသ့ၣ်ညါလၢၤဘၣ်. တၢ်တခါန့ၣ် အဝဲကးက့ၤလၢပဒိၣ်ပပှၢ် ဒီးခီဖျိဒီး idea သ့ၣ်တဖၣ်အံၤန့ၣ်ဒီး အတဂ့ၤဒုတမ့ၢ်ဘၣ်, ဒီးအတအၢဒုတမ့ၢ်ဘၣ်. ပအဲၣ်ဒိးတဲဟီန့ၣ်ဒီး အကဲသးကီၢ်သူလ့ၤပဒိၣ်န့ၣ် ပှၤဖးဒိၣ် အကဲသးထံကီၢ်တဘ့ၣ်လံနီၢ်ကီၢ်န့ၣ်န့ၣ်, နာ်က့ဒီးပမ့ၢ်ကွၢ်အံၤလၢအဝဲ က့ၤထုးလီၤဝဲဒၣ်ပတီၢ်တစဲးဖိ က့ၤမၤသကိးတၢ်ကရၢကရိ, တၢ်ကရၢကရိလၢအဒုးထီဒါပယီၤသ့ၣ်တဖၣ်, နီၢ်ကီၢ်ဒီးဆၢကတီၢ်ဝဲဒၣ်ဘၣ်လံလၢပဘၣ်ဂဲၤလိာ်, နာ်က့ဒီးပမ့ၢ်ကွၢ်လၢပတၢ်ဃူတၢ်ဖိးတအိၣ်ဘၣ်, ပတၢ်တအိၣ်ဘၣ်အဃိန့ၣ်ဒီး ကီၢ်သူလ့ၤပဒိၣ်ဝဲကလဲၤဝဲဒၣ်ဒ်သိးလၢကတိၤသကိးထံဂုၤကီၢ်ဂၤအဂီၢ်န့ၣ် အမ့ၢ်တၢ်ကီတၢ်ခဲဖးဒိၣ် ပှၤတကွၢ်မဲာ်ကဆိးဘၣ် ဘၣ်မနုၤလဲၣ် အကစၢ်ကဒဲကဒဲဘၣ် ကျဲၤဃူကျဲၤဖိးဝဲမ့ၢ်တန့ၢ်ဘၣ်န့ၣ်ဒီး နကလဲၤကတိၤလၢပှၤလၢပှၤထံကီၢ်ဂၤမဲာ်ညါန့ၣ် မ့ၢ်တၢ်ကီတၢ်ခဲဖးဒိၣ်လီၤ. အဃိန့ၣ်ဒီး အဝဲအံၤ လၢတၢ်ဒ်အံၤအဃိန့ၣ်ဒီး ကီၢ်သူလ့ၤပဒိၣ်ဝဲန့ၣ် သုးလီၤဝဲဒၣ် အတၢ်ဖံးတၢ်မၤပတြီၢ်တကဲး, ဒီးအိးထီၣ်က့ၤဝဲဒၣ်ကျဲတဘိလၢ ပှၤကညီဖိ ပှၤကလုာ်ဒူၣ်ဖိလၢအဒုးတၢ်လၢကီၢ်ပယီၤသ့ၣ်တဖၣ်န့ၣ် မ်က declare တၢ် independent ဒီးကလဲၤက့ၤဆူထံသဘျ့ကီၢ်သဘျ့, ဒီးတဂၤဒီးတဂၤ ပကဖီၣ်လိာ်စုဒီးမၤသကိးက့ၤတၢ်, ပှၤလၢအလဲၤဆူထံသဘျ့ကီၢ် ပကဘၣ်ဂဲၤလိာ်က့ၤလၢပထံသဘျ့ကီၢ်သဘျ့အဂီၢ်, ဒီးတုၤလၢဂဲၤလိာ်ထံသဘျ့ကီၢ်ဝဲအသ့ၣ်ကဒုးအိၣ်ထီၣ်ဝဲဒၣ်သိၣ်မှံၤ, ခီပညီဒီး အဝဲဒၣ်ကဲဝဲဒၣ် ဂံၢ်ခီၣ်ထံးတခါလၢ မုၢ်တနံၤလၢ ပှၤသ့ၣ်တဖၣ်န့ၣ် မ့ၢ်န့ၢ်ဘၣ်ထံသဘျ့ကီၢ်သဘျ့ တၢ်မ့ၢ်ပာ်ပနီၣ်လံဒီး automatic တဘျီဃီန့ၣ်ဒီး အကဲထီၣ်ဝဲဒၣ်သိၣ်မှံၤ direct, ခဲခဲအံၤဒီး ကဲဝဲဒၣ်ဒ်သိး ပဒိၣ်တဖု လဲၤမၤသကိးဒီးတၢ်ကရၢကရိ လၢအိၣ်လၢကီၢ်ပယီၤပူၤ ပှၤလၢအဒုးထီဒါဒီးသုးမီၤစိရိၤ, နာ်က့ဒီးမုၢ်တနံၤလၢပှၤသ့ၣ်တဖၣ်န့ၣ် ဘိးဘၣ်ရၤလီၤတၢ်သဘျ့ ဒီးကဲထီၣ်ပဒိၣ်လံန့ၣ်ဒီး အကဲဝဲဒၣ်ထံကီၢ်ခံဘ့ၣ် လၢကဲထီၣ်ဝဲဒၣ်ပှၤမၤသကိးတၢ် အဝဲန့ၣ်ပနၢ်ပၢၢ်အီၤသ့, ခီပညီန့ၣ်ဒီး နမ့ၢ်ကွၢ်က့ၤလၢ အခဲခဲအံၤဒီး အတပီမုာ်ကဆိးဘၣ်, ဘၣ်မနုၤ ပဒိၣ်တဖုဘၣ်လဲၤမၤသကိးတၢ်ကရၢကရိန့ၣ် နကနၣ်အတပီလိာ်ကဆိးဘၣ်, ဒီးမၤသကိးတၢ်ကရၢကရိန့ၣ်ဒီး ဖးလၢဒ်သိးသးကဒုးဒီးလီၤပှီၢ်ဒီးပယီၤ သးကဒုးထီဒါတၢ် တၢ်တတီတတၢ်, ခီပညီလီၤဂာ်လၢ အတၢ်ပာ်ဖှိၣ်လီၤသးန့ၣ် အခိၣ်သးချံအမဲာ်ချံန့ၣ် သးကလဲၤဒ်လၢကီၢ်ပယီၤ, ပှၤတဂၤပှၤနာ်က့ၣ်နာ်ယွၤအိၣ်လၢကီၢ်ပယီၤပူၤသ့ၣ်တဖၣ်န့ၣ်ဒီး အဲၣ်ဒိးမၤဘံဘူဆါဃာ်သးဒီးပှၤသ့ၣ်တဖၣ်န့ၣ်, အဖျါန့ၣ်ဖျါဒီးကန့ၣ်ကဒု နာ်က့အတၢ်ဂ့ၢ်မိၢ် excuse me ဝံသးစူၤနီၤ တၢ်ဂ့ၢ်မိၢ်ပှၢ်ဟီန့ၣ်ဒီး အတမ့ၢ်ဒ်န့ၣ်ဘၣ်, တၢ်ဂ့ၢ်မိၢ်ပှၢ်နီၢ်နီၢ်ဟီန့ၣ် မ့ၢ်ဒၣ်အိၣ်ထီၣ်ကျဲတဘိ, နာ်က့နဘၣ်မၤတသ့ နမၤမ့ၢ်တသ့ဘၣ်န့ၣ်ဒီး နတၢ်အံၤကလဲၤကဒီးလၢ federal လၢအဂၤတဘ့ၣ်ဒီး federal လၢထံသဘျ့ကီၢ်သဘျ့အဖှဲးတဒူၣ်ဒီး ပှၤလၢအဒုးအထံသဘျ့ကီၢ်သဘျ့ကမၤတဒူၣ်, ကလၢအအိၣ်လၢကီၢ်ပယီၤကအိၣ်ဆိးကီၢ်ပယီၤဒူၣ်ဒီး မၤတဖှဲးဒီးဒူၣ်, သုတမ့ၢ်ဒ်န့ၣ်တဂ့ၤအဂီၢ်န့ၣ်ဒီး ပဘၣ်ကတီၤဆိသး ကွၢ်တၢ်အိၣ်သးလီၤတံၢ်လီၤဆဲး ဘၣ်မနုၤလဲၣ်, ထံရူၢ်ကီၢ်သဲးနမၤကမၣ်တကဲန့ၣ် လဲၤဘျးတဘျးန့ၣ်ဒီး နဂုာ်နလီၢ်ခံတန့ၢ်ဘၣ်. အဝဲပှၤဘျးတံၢ်ထးန့ၣ်ထးထးလီၤ. တဒ်သိးနဟးဒုးသးအ့ၣ်လိာ်ဝးလိာ်သး မၤသံမၤဝီလိာ်သးသ့ၣ်တဖၣ်န့ၣ်ဘၣ်. အဃိန့ၣ်န့ၣ် ပထံၣ်ဘၣ်လၢ တၢ်ဝဲန့ၣ်ဒီးမ့ၢ်ဝဲဒၣ်ခီၣ်တဃာ်တခါ, တုၤလၢကဆ့ၣ်မ့ၢ်ဂ့ၤ မိၢ်အမတၤ ပှၤလၢအလီၢ်ခီဒၣ်ထံသဘျ့ကီၢ်သဘျ့တဖၣ်န့ၣ် ကဂဲၤဆၢထၢၣ်က့ၤ, ဂဲၤဆၢထၢၣ်ထံသဘျ့ကီၢ်သဘျ့ပာ်ဖျါထီၣ်, ဒီးကျဲးစၢးလၢ ကၠီနီၣ် ဒ်သိးထံဂုၤကီၢ်ဂၤကပာ်ပနီၣ်ပှၤလၢ ပမ့ၢ်ပှၤလီၢ်ခီထံသဘျ့ကီၢ်သဘျ့, တုၤလၢသုမ့ၢ်ဘိးဘၣ်ရၤလီၤတၢ်သဘျ့ သုမ့ၢ်ဂဲၤဆၢထၢၣ်လံန့ၣ် GOK န့ၣ်ဒီးအိၣ်ဒီးတၢ်ခွဲးတၢ်ယာ် နၤနအိၣ်ဒီးတၢ်ခွဲးတၢ်ယာ် လၢပှဲၤလၢနကမၤသကိးတၢ်ဒ်သိးထံကီၢ် G, G2G, government to government အဃိဒီး ကလုာ်ကိးဒုးဒဲးမ့ၢ်မၤသကိးတၢ်လၢ government န့ၣ် သုတၢ်ခွဲးတၢ်ယာ်အိၣ်အါမး, အါဒိၣ်န့ၢ်ဒံး, ခီဖျိဒီး သုလဲၤဒုးထီဒါဝဲဒၣ်ပယီၤ ပာ်ဖှိၣ်လိာ်သးဒုးထီဒါပယီၤ ကဆီတလဲပယီၤသုးမီၤစိရိၤ ကဆီတလဲတၢ်ဘျၢတၢ်သဲစးမုၢ်ကၢၤ ကဆီတလဲ 2008 တၢ်နီၢ်နီၢ် သုလၢသုဘိးဘၣ်ရၤတၢ်သဘျ့ဒၣ်တဘၣ်ဃးတၢ်တခါလၢာ်န့ၣ်ဘၣ်. အဃိဒီး ပအဲၣ်ဒိးဝဲဒၣ် GOK အဲၣ်ဒိးဝဲဒၣ်လၢသုဝဲသ့ၣ်တဖၣ် ကလုာ်ဒူၣ်ဖိလၢအဂၤသ့ၣ်တဖၣ် ကဘိးဘၣ်ရၤလီၤက့ၤတၢ်သဘျ့ဒီး ကဂဲၤလိာ်သကိးလၢကၠီနီၢ်ခိၣ် ဒီးကဖီၣ်လိာ်စုဒ်သိးပဒိၣ်, အသုတမ့ၢ်ဖီၣ်လိာ်စုဒ်သိးပှၤပူထီၣ်လီထီၣ်တၢ်ဖိ ဒီးဒုးလၢပယီၤ ထီဒါပယီၤကန့ၣ်တမ့ၢ်ဘၣ်. နၢ်ပၢၢ်နီၤ, မ့ၢ်နာ်က့နမ့ၢ်ကွၢ်လၢတၢ်ကွဲးဟီန့ၣ် ပှၤလၢအဖးဝဲညီညီဖိ မ့ၢ်တတုၤဝဲသ့ၣ်တဖၣ်န့ၣ် မ့ၢ်ကွဲးတၢ်ကွဲးသ့ၣ်တဖၣ်န့ၣ် အလီၤဂာ်လၢကဖီၣ်လိာ်စု ဒီးကဒုးထီဒါဒၣ်ပယီၤ မီၤစိရိၤတၢ်တတီတတၢ်အိၣ်လၢကီၢ်ပယီၤပူၤ အဖျါဒံးဝဲဒၣ်ဒ်န့ၣ်လီၤ. နာ်က့ဒီး ယအဲၣ်ဒိးထုးဖျါထီၣ်ဒ်သိးလၢသုကနၢ်ပၢၢ်တၢ်ကွဲးဝဲအံၤ, ဘၣ်မနုၤလၢယကွဲးထုးထီၣ်န့ၣ်ဒီး အဝဲ ယကွဲးအီၤလၢယကစၢ် ဒီးတၢ်ကွဲးအကွဲးလၢကီၢ်လီၤဝါ ဒီးယကွဲးထုးထီၣ်န့ၣ်ဒီး ယမၤလိမၤဃၣ်က့ၤအီၤ ဘၣ်မနုၤလဲၣ် တၢ်ကွဲးတဘျီအတၢ်န့ၣ် အလီၤကဒုလၢ အဘူးကကဲထီၣ်ဒ်သိး confederation ဒီးတမ့ၢ်ယဘၣ် အဝဲအဘူးကဲထီၣ်ဒ်သိး တၢ်မၤသကိးတၢ် တၢ်ကဲသိၣ်မှံၤတခါလၢအိၣ်လၢကီၢ်ပယီၤပူၤန့ၣ် အဘူးကလဲာ်န့ၣ်နီၤ, နာ်က့ဒီးခဲခဲအံၤဒီးပထုးဖျါဒ်သိးလၢ ပ extend အီၤလၢဒ်သိး အဝဲဒၣ်လၢ အကကဲဝဲဒၣ်ဒ်သိးထံကီၢ် သိၣ်မှံၤကသ့အဂီၢ်န့ၣ်ဒီး ပအဲၣ်ဒိး ပဂဲၤလိာ် ပကမၤစၢၤ ပကပာ်ဖျါထီၣ်သကိးဒ်သိးလၢ တုၤဒၣ်လဲာ်လၢကခ့ၣ်မ့ၢ်ဂ့ၤ, ပှၤလၢအလီၢ်ကီထံသဘျ့ကီၢ်သဘျ့တဖၣ် ကရၤလီၤကဘိးဘၣ်ရၤလီၤတၢ်သဘျ့, ဒီးပကဖီၣ်လိာ်က့ၤပစုဒ်သိး ပဒိၣ် ဖဲန့ၣ်မးဒီး ပဂံၢ်ကဘါန့ၣ်ကဆူၣ်ထီၣ်, ထံဂုၤကီၢ်ဂၤ ကနုာ်လီၤလၢပကျါပာ်ဖှိၣ်မၤသကိးတၢ်ဒီးပှၤသ့, ခီဖျိလၢပဒိၣ်ခံဖုအံၤ ပအိၣ်ဒီးတၢ်နၢ်ပၢၢ်လိာ်သး ပအိၣ်ဒီးတၢ်ကွံတၢ်ဃူတၢ်ဖိး, တမ့ၢ်လၢပဖီၣ်လိာ်ပစု ပလဲၤဒုးမူသူလိာ်ပယီၤ ပခိၣ်ပနၢ်တအိၣ်, ပတပာ်လီၤပဒိၣ်ပပှၢ် ခီဖျိပဘိးဘၣ်ရၤတၢ်သဘျ့လံန့ၣ် ပအိၣ်ဝဲဒၣ်လၢကီၢ်ပယီၤအချၢလံ, ပတဘၣ်ဃးဒီးကီၢ်ပယီၤဘၣ်. အဝဲန့ၣ်မ့ၢ်တၢ်လၢယအဲၣ်ဒိး ရှဲပၠး ထံဖိကီၢ်ဖိတနီၤနီၤဖးဝဲဒီး ဒီး GOK ခါမၤတၢ်ခါ ဘူးကလီကး KNU လီၤ. ဒီးပှၤသံကွၢ်ယၤတဘျုးဂၤညါ တဲလံာ်ခါဒီး လံာ်ခါလီၤဂာ်လၢ ဘူးကလီကးလၢ KNU တၢ်ဖံးတၢ်မၤတကဲးကဲးအီၤဒီး နတဲ ယတဲဘၣ်ဒီး တၢ်ပှၤကညီဟးထီၣ်လၢ KNU ဒီး KNU အဃူအဃာ်ကဘၣ်အိၣ်ဒံးဝဲသ့ၣ် ပျီတဘျီဃီသ့ဝဲလဲၣ်. အဃိန့ၣ်ဒီး အါတက့ၢ်ပတဲပပူတဲဖျဲးပသးယါန့ၣ် နာ်က့န့ၣ်ဒီး ပှၤလၢအဆီၣ်ထွဲဒၣ်ကိးနီၢ်ဂၤဒီး ကီၢ်သူလ့ၤပဒိၣ်ပှၤသ့ၣ်တဖၣ် ဂဲၤလိာ်ဝဲဂ့ၤကတၢၢ်လံ. တၢ်မၤဝဲန့ၣ်ဒီး နမ့ၢ်ကွၢ်ဂ့ၤ တမ့ၢ်တၢ်လၢကျၢၤတံၢ်ကျၢၤသး မံသူၣ်မံသးလီၤတံၢ်လီၤဆဲးဒ်တမ့ၢ်ဘၣ်. နာ်က့ဒီး လၢတၢ်အိၣ်သးတခါအံၤအဖီခိၣ်န့ၣ် မၤဒၣ်သ့ဒၣ်ထဲန့ၣ်လီၤ. ဘၣ်မနုၤလဲၣ် နပှၤကညီကဒဲကဒဲမး KNU မးတတူၢ်လိာ်နထံသဘျ့ကီၢ်သဘျ့ဘၣ်န့ၣ်ဒီး လၢအဂၤဒိၣ်မုၢ်မုၢ်ဒီး နမုၢ်လၢ်နဆိကမိၣ်လၢနကမၤတၢ်လၢအဒိၣ်ဒိၣ်မုၢ်န့ၣ်ဒီး ကဲထီၣ်တသ့ဘၣ်. အဃိန့ၣ်ဒီး အဝဲမ့ၢ်တၢ်တခါလၢလံာ်တဘ့ၣ်အံၤ ဒီးယအဲၣ်ဒိးရှဲပၠးက့ၤအခီပညီ ပတၢ်ကွဲးသ့ၣ်တဖၣ် ယဖးဖျါလီၤက့ၤ ပှၤလၢအဖးလံာ်တမုာ်သ့ၣ်တဖၣ်အဂီၢ် လၢကဒိကနၣ်ဘၣ်န့ၣ်လီၤ. ဒီးလၢခံကတၢၢ်တခါန့ၣ်ဒီး တၢ်ယအဲၣ်ဒိးတဲရှဲက့ၤမဟါလၢယပာ်လီၤတၢ်ကစီၣ် လၢဖုသးပှၢ်တဂၤတဲယၤလၢဖုဘီဟဲ လဲၤမၤတၢ်စံးဘျုးသု အဝဲတဲကျဲက့ၤယၤဝံၤလံ. အတဲဒၣ်တမ့ၢ်ဖုဘီဘၣ် ပှၤတဂၤန့ၣ် သးလဲၤန့ၣ်ပှၤအိၣ်တဂၤ, ပှၤအိၣ်တဂၤန့ၣ်ဒီး ပှၤပာ်ခူသူၣ်အီၤလီၤတဲဝဲ, အတမၤဖျါသးဘၣ်. ဒီးသးက့ၤ ပှၤတဲအသီၣ်ကသွံကဖး, ပှၤတဲဆိကမိၣ်သးလၢဖုဝါခိၣ် ဖုဝါခိၣ်ဖဲလဲၣ်ပာ်လဲၣ်, အလီၤ ယဆိကမိၣ်ကမ့ၢ်ပှၤတမှံၤတဂၤဂၤလၢအဝဲဟဲ ဒီးဟဲအိၣ်သကိးဝဲဒၣ် ဝဲဒၣ်ပှၤသ့ၣ်တဖၣ်န့ၣ် မုၢ်ဂၤတဂၤဒီးတဲဒၣ် နဖုဘီမုၢ်လၢ်လၢကဟဲကီၢ်ချၢတဂ့ၤ, နဖုဘီန့ၣ်မုၢ်လၢ်လၢကဟဲကီၢ်ချၢတဂ့ၤ, ဒီးယသံကွၢ်လၢကီၢ်ဂီၤဒီးပှၤတထံၣ်အီၤက့ၤဘၣ်. တဲနဖုဘီလဲၤအိၣ်လၢန့ၣ်ပၠံၤဒီး တဲဒီးဂၤမံၤဂၤမံၤ တၢ်အဲၣ်ဒိးတဲတရီတပါတၢ်ဟါမ့ၢ်တဲနီၢ်ကီၢ်သ့ၣ်ညါလၢၤဘၣ်. နတၢ်ပအဲၣ်ဒိးတဲအီၤန့ၣ် ပအဲၣ်ဒိးမၤလီၤတံၢ်က့ၤ ဖုဘီတဟဲကီၢ်အမဲရကၤဘၣ်. ဖုဘီန့ၣ်ဒီး ဒီးယစံးဘျုးပှၤလၢ comment လီၤတၢ်အိၣ်တဘျုးဂၤ, ဖုဘီတဲဝဲလံ, ကီၢ်သူလ့ၤမ့ၢ်တန့ၢ်ထံသဘျ့သးတဟးဘၣ်. အဝဲန့ၣ်တဲဝဲဝံၤလံ, ဒီးပထံၣ်ဘၣ်လၢဖုဘီဒီးလဲၤလၢကီၢ်ပယီၤတဘျီခံဘျီ အဝဲန့ၣ်လဲၤလၢထံဂုၤကီၢ်ဂၤလံမး, ဟဲလၢယိၤကီၢ်န့ၣ် ဟဲလၢထံဂုၤကီၢ်ဂၤလံ. အဃိဒီး တၢ်တထံၣ်န့ၣ်ဟီဒုဒီး အတဲဝဲဒီးဖုဘီကီၢ်သူလ့ၤမ့ၢ်တန့ၢ်လၢတဟးဆူထံဂုၤကီၢ်ဂၤဘၣ်ဒီး အကမၣ်လံ. ဝံၤခံခါတခါန့ၣ်ဒီး အသံကွၢ်ဖုဘီမ့ၢ်ဟဲလၢကီၢ်ချၢန့ၣ်ဒီး တၢ်ဂ့ၢ်ကီအိၣ်ဒီးနၤမနုၤလဲၣ်. အဝဲဒၣ်သံကွၢ်ယၤန့ၣ်အိၣ်တဂၤလၢ comment ပူၤ, ဖုဘီမ့ၢ်ဟဲလၢတၢ်ဂ့ၢ်ကီဝဲလဲၣ် ပသးခုဒီးပအဲၣ်ဒိးလဲၤထံၣ်အီၤ, ပအဲၣ်ဒိးတဲသကိးတၢ်ဒီးအီၤ လၢပနၢ်ဟူလၢဟဲဒီးဘၣ်အိၣ်ခူသူၣ်ခုလံာ်ဒ်န့ၣ်ခါန့ၣ် အဘၣ်ပှၤတမုာ်ဘၣ်ဒီး ပအဲၣ်ဒိးတဲယၤန့ၣ်ဟီ. အဃိဒီး ဘျီတခီၣ်လၢပတဲတၢ်ဒီး အတထီတလၢဘၣ်ဒီး ပှၤကနၣ်တတုၤထီၣ်ထီၣ်ဘၣ်, တမ့ၢ်တၢ်ဂ့ၢ်ကီအိၣ်နီတမံၤဘၣ်. ဖုဘီမ့ၢ်ဟဲဒီးပမ့ၢ်ဝဲဒၣ်ပှၤကညီဖိ ပသူၣ်ခုသးခု ပအဲၣ်ဒိးလဲၤထံၣ်အီၤ တဲသကိးတၢ်, တၢ်တိာ်တၢ်မုၢ်လၢ် တၢ်မၤဂီၤမနုၤလဲၣ်. နာ်က့ဟီဒီး မ့မ့ၢ်လၢအဖိအလံၤဟဲထီခိၣ်ဆူၣ်ဧါ မ့ၢ်ကညီဖိဧါ မ့ၢ်တၢ်ကျါန့ၣ်ဒီး ခဲခဲဒီးအဝဲသ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ် NGO အတခွဲးဆၣ်လၢာ်ကၠီလံ. ပှၤသ့ၣ်တဖၣ်န့ၣ်ဒီး ဒ်သိးယတဲတ့ၢ်လီၤ တမ့ၢ်လၢယတဲဆီတဲတရီတပါဘၣ်. မ့ၢ်ဃးလၢထံသဘျ့ကီၢ်သဘျ့တတူၢ်လိာ်နီတစဲးဘၣ် တဆီၣ်ထွဲပှၤလၢအမၤထံသဘျ့ကီၢ်သဘျ့နီတဂၤဘၣ် အဝဲသ့ၣ်တဖၣ်န့ၣ်န့ၣ် ဘၣ်မနုၤလဲၣ် အဝဲသ့ၣ်မူခီဖျိလၢတၢ်ဒုးတၢ်ယၤ တၢ်အ့ၣ်လိာ်ဆိးက့ တၢ်သံတၢ်ပှၢ်, နသဝီမ့ၢ်အူထီၣ်တဖျၢၣ်န့ၣ်ယၤ အါလၢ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  ဒ်သိးဝဲဒၣ် အတလီၤဆီဒီးနလဲၤဒိးအီၤဘၢဘၣ်ဘၣ်ဒ် လီၤဆီနလဲၤဒိးအီၤတရၣ်ဘၣ်ဒီးယုၢ်ဘၣ်. အဝဲအတၢ်သ့ၣ်အတၢ်မၤဘၣ်မနုၤလဲၣ် NGO အတၢ်ဖံးတၢ်မၤန့ၣ် အမုာ်လံမုာ်ဘၣ် ပှၤဘၣ်ကီဘၣ်ခဲအိၣ်ဖဲလဲၣ်, ပှၤဃ့ၢ်မှံဟးဖျိးဖဲလဲၣ်, မ့ၣ်ပိၢ်လဲၤဖဲလဲၣ်, ပနၢ်သံပှဲၤဒုလဲၣ်, သဝီအူထီၣ်ဝဲဖျၢၣ်လဲၣ်, တၢ်သ့ၣ်တဖၣ်န့ၣ် အဝဲမ့ၢ်အတၢ်ဖံးတၢ်မၤ, တၢ်သ့ၣ်တဖၣ်န့ၣ်မ့ၢ်တအိၣ်လၢၤဘၣ်ဘျီဒီး တၢ်မၤကျါန့ၣ်အကျိၤတဲာ်ကျဲတဲာ်လီၤ. အဃိန့ၣ်ဒီး မ့ၢ်ဒၣ် ပဘၣ်သ့ၣ်ညါ ဘၣ်မနုၤလၢပှၤကညီမၤထံရူၢ်ကီၢ်သဲး မၤတၢ်ပၢၢ်ဆၢန့ၣ် တုၤလၢဒီးလီၢ်တကျဲ ဖျိတကျဲ အိၣ်ဖဲဟဲ အိၣ်ဖဲဒိၣ်ခါသဲး ဟဲအိၣ်ဖဲသူမဲကျိ စံၣ်ဖဲသ့ၣ်ကဆူးပှၤကီၢ်ဆံ အိၣ်လၢလၢၢ်ပူၤလ့ပူၤလဲၣ်န့ၣ်ဒီး ပအဲၣ်ဒိးတဲပၠးန့ၢ်သု. အဃိဒီး လၢခံကတၢၢ် ပအဲၣ်ဒိးတဲက့ၤဒ်န့ၣ်လီၤ. ကျဲဒုးထူၣ်ဖျိလံ, တၢ်ဘိးဘၣ်ရၤလီၤထံသဘျ့ကီၢ်သဘျ့ဒီး လၢကီၢ်ခိၣ်နၢၤဒါမၤတၢ်က့ၤဝဲအံၤ, ပမ့ၢ်အဲၣ်ဒိးထူၣ်ဖျဲးထီၣ်က့ၤဒုးကျဲအိၣ်ထဲတဘိလီၤ. ကျဲအိၣ်ထဲတဘိလၢပကဘၣ်ဆီၣ်ထွဲဝဲဒၣ်ပဒိၣ်ဝဲအံၤ, ဒီးဆၢထၢၣ်ဃုာ်ဒီးပဒိၣ်ဝဲအံၤ, ဒီးဘှီဘၣ်သကိးပဒိၣ်ဝဲအံၤ, ဒီးမၤဂ့ၤဒီးသကိးပဒိၣ်ဝဲအံၤ, ဆီၣ်ထွဲဒီး ဆီၣ်ထွဲ, မၤဂ့ၤဘှီဘၣ်, ဟ့ၣ်ဂံၢ်ဘါ, အဝဲမ့ၢ်ပတၢ်မၤကိးနီၢ်ဂၤဒဲး, အဃိဒီးပဒိသကိးကီၢ်သူလ့ၤတၢ်ဂီၤ, ဟံးန့ၢ်က့ၤတၢ်နီၢ်ခိ, ဟီၣ်ခိၣ်ကပံာ်, ပှၤဒုးပှၤယၤ, ပ KNLA မၤတပှၢ်လံ, အဃိန့ၣ်ဒီး ပဝဲလၢလီၢ်ကီဒီးထံသဘျ့ကီၢ်သဘျ့သ့ၣ်တဖၣ်, ထံဖိကီၢ်ဖိလၢလီၢ်ကီဒီးကီၢ်သူလ့ၤထံသဘျ့ကီၢ်သဘျ့သ့ၣ်တဖၣ်, ကတဲတၢ်ထဲထဲအံၤဒ်ယဆိကမိၣ်သး, ပှၤတဲဝဲ, သုကနာ်အီၤမ့ၢ်ဆိကမိၣ်လၢပတဲတရီတပါဒီးခိၣ်နၢ်ဒုဒီး, အဝဲန့ၣ်ဟီဒုတမ့ၢ်လၢပတၢ်ကမၣ်လၢၤဘၣ်. တၢ်လၢသု, ဘၣ်မနုၤလဲၣ် ဝဲပအိၣ်လၢန့ၣ် ပှၤသိၣ်လိပှၤတၢ်န့ၣ်ဒီး, ပှၤသိၣ်လိပှၤလၢတၢ်အါ, ဒ်သိးလၢပသးပူၤန့ၣ်ကအိၣ်ဒီးတၢ်အါတိအါနၢ်, တၢ်မ့ၢ်တၢ်တီတၢ်ဘၣ်တၢ်တီတၢ်တခါန့ၣ် တၢ်တသိၣ်လိပှၤဘၣ်. အဃိန့ၣ်ဒီး, အဝဲအံၤ ပအဲၣ်ဒိးလၢ ခိၣ်နၢ်မိၢ်ပၢ်သးသမါ, ဖိဒံဖိသၣ်လၢခံတကၠိ, သုကဖုသံၣ်နီၣ်ဒီး, ဆီတလဲတၢ်လၢပကြၢးဆီတလဲဘၣ်ဆီတလဲ, တၢ်လၢပကြၢးဟံးဃာ်ဒီးဘၣ်ဟံးဃာ်, အဝဲအံၤမ့ၢ်တၢ်လၢပအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ပပှၤကညီအံၤဒုး ကီၢ်သူလ့ၤဒီတဘ့ၣ်ညါ မ့ၢ်တဆီၣ်ထွဲ GOK ဘၣ်ဒီး လၢခံကတၢၢ်တဒု ပှၤကညီဒီးအကျဲအိၣ်လီၤဂာ်တဘိလီၤ. မ့ၢ်ပိာ်ဒီး KNU ခံကတၢၢ်ဒီး ပှၤကညီအတၢ်အိၣ်မူလၢခံကတၢၢ်န့ၣ် ကကဲထီၣ်ဝဲဒၣ်ဒ်သိး မၠီ လၢပအိၣ်လၢယိၤကီၢ်န့ၣ် ပှၤအိၣ်ဒီးမၠီကလုာ်န့ၣ် ပကိးလၢမီ, ပှၤကညီန့ၣ်ဒီး အကျဲကပိာ်ထီၣ်ဝဲဒၣ်န့ၣ် လီၤတံၢ်လီၤ, လီၤဂာ်လိာ်သးဖးရၤညါ, နမ့ၢ်ပိာ်ဝဲဒၣ် KNU ခံန့ၣ် နကတၢၢ်န့ၣ်ဒီးကအိၣ်ဒ်န့ၣ်လီၤ. နာ်က့နမ့ၢ်ပိာ်ဝဲဒၣ်ခီဖျိလၢ ကျဲအိၣ်ထီၣ်တဘိလၢကီၢ်ခိၣ်နၢၤဒါဒုးအိၣ်ထီၣ်ဝဲဒၣ်ဘၣ်ဃးဒီး ထံသဘျ့ကီၢ်သဘျ့တၢ်ဘိးဘၣ်ဒီး အကဲဝဲတၢ်ထူၣ်ဖျဲးအကျဲဖးဒိၣ်တဘိလၢပှၤကညီန့ၣ် ကစံၣ် ကဟးထီၣ်ကွံာ် ကဃ့ၢ်ထီၣ်ကွံာ်န့ၣ်လီၤ. အဃိဒီးပကွဲမုာ်က့ၤ ပှၤကညီကိးနီၢ်ဂၤဒဲး ကမၢ ကဖုသံနီၣ်ထီၣ်က့ၤ ပှၤလၢအဘူၣ်တၢ်ဘါတၢ်ဘါထုကဖၣ်လၢခိၣ်နၢ်သ့ၣ်တဖၣ် ကဖုသံနီၣ်က့ၤဒီး ကဆီၣ်ထွဲသကိးအံၤကီၢ်သူလ့ၤပဒိၣ်ပှၤ ဒီးကသ့ၣ်ညါက့ၤသးအိၣ်ဒီးထံဒီးကီၢ်လံ, ခီမီဒီး တၢ်အ့ၣ်လိာ်ဆိးက့ လၢအပူၤသ့ၣ်တဖၣ်န့ၣ် ကလီၤစှၤ မ့ၢ်ကမၤဂ့ၤ ထံကီၢ်တၢ်ဖံးတၢ်မၤအါထီၣ်န့ၣ်န့ၣ် အဝဲမ့ၢ်ပဃ့ကညးစ့ၢ်ကီးတၢ်ဘူၣ်တၢ်ဘါကရၢခိၣ်နၢ်ခဲလၢာ်ခဲဆ့ တလိၣ်ဘါထုကဖၣ်လၢဟ့ၣ်က့ၤပထံပကီၢ် ဟ့ၣ်က့ၤပတၢ်သဘျ့, တၢ်သဘျ့န့ၣ် ထံကီၢ်န့ၣ် တၢ်ပာ်လီၤဖဲန့ၣ်ဝံၤလံ, တၢ်လၢတလိၣ်န့ၣ်နဘၣ်လိၣ်မၤဘၣ်, တၢ်လၢတအိၣ်န့ၣ်နဘၣ်ဒုးအိၣ်ထီၣ်က့ၤအီၤဟီ, အဃိန့ၣ်ဒီး ပအဲၣ်ဒိးတဲ တဟါညါမ့ၢ်ဒၣ်လံာ်ပရၢဖိတဘ့ၣ်အံၤအဂီၢ်, ဒီးပရှဲပၠးခီပညီဘၣ်မနုၤပှၤအါဂၤ သံကွၢ်ယၤဒီး ဖးဝဲပှၤလၢအသ့အဘၣ်ဒီးနၢ်ပၢၢ်တၢ်ဖးဝဲဒီး အပီမုၢ်ကဆိဘၣ်, ဒီးတနီၤနီၤမ့ၢ်ကမျၢၢ်မုၢ်ဆ့ၣ်မုၢ်ဂီၤဖးဒီးတနၢ်ပၢၢ်လီၤဘၣ်, အဃိဒီးယတဲပၠးန့ၢ်သု လံာ်ဝဲအခီပညီနီၢ်နီၢ်န့ၣ်ဒီးမ့ၢ်ဒၣ် တၢ်ဂ့ၢ်မိၢ်ပှၢ်န့ၣ်ဒီး ကဒုးအိၣ်ထီၣ်ဝဲဒၣ်သိၣ်မှံၤအသီလၢကီၢ်ပယီၤပူၤလၢပှၤလၢအလီၢ်ကီထံသဘျ့ကီၢ်သဘျ့သ့ၣ်တဖၣ် ကဂဲၤဆၢထၢၣ် ကဘိးဘၣ်ရၤလီၤတၢ်သဘျ့ဒ်သိးကီၢ်သူလ့ၤပဒိၣ်, ဝံၤဘျီန့ၣ် တုၤမ့ၢ်အဘိးဘၣ်တၢ်သဘျ့န့ၣ်န့ၣ် အကဲထီၣ်ပဒိၣ်တဖုလီၤ. တုၤမ့ၢ်အကဲထီၣ်ပဒိၣ်တဖုန့ၣ်ဒီး အဝဲကမၤသကိးဒီးကီၢ်သူလ့ၤပဒိၣ် ကဲဒၣ်ထံကီၢ်ခံဘ့ၣ်လၢမၤသကိးတၢ်, မ့ၢ်ဘိးဘၣ်ရၤသၢဖုလွံၢ်ဖုဒီး ကဲဒၣ်ထံကီၢ်သၢဘ့ၣ်လွံၢ်ဘ့ၣ် လၢမၤသကိးတၢ် ဒီးအဝဲန့ၣ်န့ၣ် အိၣ်ဒီးတၢ်စိတၢ်ကမီၤလၢပှဲၤ လၢကတြီဆၢဝဲဒၣ်ဒုၣ်ဒါ လၢကဟဲမၤပျံၤမၤဖုးအီၤမ့ၢ်ဂ့ၤဘၣ်မနုၤလဲၣ်, အန့ၣ်မးဒီး ကတဲသကိးတၢ် ကလဲၤသကိး, အဝဲန့ၣ်မးတၢ်ခွဲးတၢ်ယာ်ကဂ့ၤဒိၣ်န့ၢ်ဒ်လၢခဲခဲအံၤ ဟးပိာ် NUG အခံအူငါအူငါကျါန့ၣ်လီၤ. ဟးပိာ်မ့ၢ်လၢအခံ PDF ခံကျါန့ၣ် အူငါအူငါကျါန့ၣ်ဒုး အတကဲထီၣ်ဘၣ်တၢ်ခါန့ၣ်, တၢ်ကျါန့ၣ် ဖုဘိၣ်မၤမၤဘၣ်ဘျဲလံ. အဃိန့ၣ်ဒီး ပကတဲဘၣ်စၢၤထဲထဲန့ၣ်လီၤ. တၢ်လီၤတၢ်လီၤဆီအဂုၤအဂၤဒ်တအိၣ်ဘၣ်. ပတဲလံာ်တဘ့ၣ်, နာ်က့လၢလံာ်တဘ့ၣ်အတကွီၣ်န့ၣ် ဘၣ်ဃးဝဲဒၣ်လၢ ပပှၤကညီ ပတဲမ့ၢ်ကမ့ၢ်ပိာ် KNU အခံ ကလီၤဂာ်လၢမိၢ်အကလုၢ်သ့အီၤန့ၣ် တၢ်ဂ့ၢ်ဝဲန့ၣ် ပကတဲလၢခံတဘ့ၣ်ဒီး ဘၣ်မနုၤလဲၣ်, ပှၤကညီခဲခဲန့ၣ်ဒီး အလီၤမၢ်သ့ ကျဲအိၣ်ဖျါဝဲဒၣ်ဖးဒိၣ်ညါ, ဒီးပှၤကညီအကျဲဝဲန့ၣ် ထူၣ်ဖျိဒီး ထူၣ်ဖျဲးဒီးသ့န့ၣ် ကျဲအိၣ်ဝဲဒၣ်ဖးဒိၣ်ညါအဃိဒီး ပကတဲဝဲဒၣ်တၢ်ဂ့ၢ်န့ၣ် လၢလီၢ်ခံတပတီၢ်ဒီး အဃိန့ၣ်ဒီး ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး လီၤယံၤလီၤဘူး ဆၢဂ့ၤဆၢဝါလိာ်သကိးပသး, အိၣ်ဆူၣ်အိၣ်ချ့, နၢၤဒုၣ်နၢၤဒါ, အိၣ်မူတီလိၤ, မူလၢတၢ်တီတၢ်လိၤအပူၤ, ဘူၣ်, ဆၢထၢၣ်လၢတၢ်တီတၢ်လိၤ အကျဲဘူၣ်, မ်ပကမဲာ်ဆှး ပကပျံၤလၢပကဆ့ၣ်နီၤလၢပှၤဒုၣ်ဒွဲၣ်တၢ်လီၤဆ့ၣ်နီၤ, ပကဟးဆှဲးတၢ်ဒုၣ်ဒွဲၣ်အလီၤဆ့ၣ်နီၤ, အဝဲန့ၣ်မ့ၢ်ဒၣ်ပဆၢဂ့ၤဆၢဝါလိာ်သး မ့ၢ်ဒၣ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤဆၢဝါလၢသုန့ၣ်လီၤ. လၢခံကတၢၢ်ပစံးဘျုးက့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် တၢ်နးတၢ်မျၢ်တၢ်အဲၣ်တၢ်ကွံတမံၤဃီန့ၣ် မ့ၢ်ယၤဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုကဒီးအသီတဘျီန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.